ကဲဝဲ ပှၤဒိၣ်ထီၣ်မိၢ်ဖိနီၤ ယၤဒ် မ့ၢ် ဒ်န့ၣ် နဒုးဝဲဒီးဝၤဘိန့ၣ်လီၤ. အဝဲထူစ့ဖီဘၣ်ကိးလၢ ထူထူနီၤ, အဝဲမၤတၢ်စံးဘျုးစံးဖှိၣ်လၢကလဲၤဆူကီၢ်ချၢ, ဟးထီၣ်ခီၣ်ဆူကီၢ်ချၢဘ့ၣ်တဘ့ၣ်အဃိန့ၣ် ကဘါတၢ် မၢလီၤတီၢ်သ့ဆိထီၣ်ဒု, အဃိန့ၣ် ဒိပာ်န့ၢ်တၢ်သ့ၣ်နီၣ်, အဒုးထီၣ်တဆံးတၢ်ဘၣ်ထီၣ်ဒုး, အံၤမ့ၢ်ဝဲဒၣ် ယီၤခံဂၤဒုး သ့ၣ်ယဲၢ်ဘၣ်နီၤ မၤမ့ၢ်ဘျုးဂၤ. ယီၤထီၣ်လံနီၤ ယီၤလံ က့ၤယီၤလၢဒီး ဟဲဟ့ၣ်ထီၣ်လၢတၢ်ဖီလာ် လၢမုၢ်ဂၤနီၢ်မုၢ်ဆ့ၣ်မီၢ်ထီၣ် ဒီး ယီၤလံ ယီၤလံ ထီၣ်လံ ထီၣ်လံ လဲၤလံ လဲၤလံ ဒ့လံ ဒ့လံ လၢနီၢ်သဲကၠိလူၢ်ဘၣ်, ပတုၤလၢဒၢးလီၤ, ကယီၤက့ၤထီၣ်လၢနီၢ်သဲကၠိလူၢ်လံဘၣ်. အလၢတၢ်စူၤခါ လၢန့ၣ် ခါဃိထီၣ် ထီၣ်ဝံၤလံ. လၢဆီဆီ လၢဆီနီၤ ဒီးလၢတၢ်န့ၣ် အမူခိၣ်စူၤဂီၤခီ ဒဲးတၢ်ဖျၢၣ် လၢခါပနီၤဆီလီၢ်. ထီၣ်ဒုးဝဲ ယဟဲလၢကစၢၢ်လၢကယီၤတုၤလံလၢအဒဲးလံ, ယံာ်ဘၣ်ဒီးပက မၤလီၤဝဲဘ့ၣ်ကုလီၤ, အကဝးဝံၤအဆူၣ်လီၤ, ဟဲကယီၤတုၤလံနီၤ, လၢယၤကစၢ်ဒဲးတၢ်ဖျၢၣ်, ကစၢ်ဒဲးတၢ်ဖျၢၣ်လီၤ. အိၣ်ဆီ အိၣ်ဆီ. ဝဲဘံထူနာ်က့ ဟဲဃိဆီယဲၢ်ဘံထူဘံထူ. ဘံဆီဘံ သ့ၣ်ညါယၤလီၤ မ့ၢ်ထံၣ် ပကွၢ်နီၣ်ဘံထူမ့ၢ်ဘၣ်တဂၤလၢအံၤ ဘံထူဘံထူဒံး. အိၣ်လီၤထီၣ်လံ, အိၣ်လီၤထီၣ်လံ. အိၣ်လီၤဝဲလံနီၤ, အိၣ်လီၤဝဲလံနီၤ. ဝဲလီၤထီၣ်လံ, လီၤလီၤလံ. တၢ်တဝံၤဒံးဘၣ်ညါ. 12 ကံလိတမံၤဧါ, 12 ကံလိတမံၤ, အတကယၤဘျဲၣ်. ထီၣ်ဒီဒုး, ဖိသၣ်ဃ့ဒံးဘၣ်နီၣ်ဝံၤလၢဝံၤလၢမိၢ်ဖိဂၤဒီး, ပှၤယၤသၢယၤဝဲန့ၣ်. 1 ကံလိ 9 မ့ၢ်. ဟဲထီၣ်လံ ဟဲထီၣ်လံန့ၣ် ခါထီၣ်ကဝါ. ခါန့ၣ်န့ၣ် အအံၤခါဒ်အါယၤယဲ. အိၣ် 17, 17. ဟဲထီၣ်ဒီးတပၤလံ ဟဲထီၣ်ဒီးတပၤလံ. ဟဲထီၣ်ဒီးတပၤလံ ဆံးအါလီၤန့ၣ်. ဖုရဲၣ်ကွၢ်ဒံး ဖုရဲၣ်ကွၢ်. ဖုရဲၣ်လၢနခါထီၣ် ဖုရဲၣ်န့ၣ်ကွၢ်. ဝံၤဒီးလၢနခါလံ ကၠီထီၣ်. 1 ကံလိ 20. ဟဲလီၤဒီးလၢနခါထီၣ်လံ. 14 ကံလိ. ပာ်ဖှိၣ်က့ၤခဲလၢာ်န့ၣ် အိၣ်ဆဲးလီၤန့ၣ် ဝံၤလီၤ. ဟ့ၣ်အိၣ်ဒံးဒီး. ပှၤမ့ၢ်တၢ်တလိၣ်န့ၣ် ပှၤတဃဲၤယၤနကၠီလီၤ. ကၠီထီၣ်န့ၣ်ယၤန့ၣ်အီၤ, လၢဟီဝဲခိးဒိနၤဒီးမူလဲၤလူလံဒီး 19 ထီၣ်ဒီးလၢအသီတလိၣ်ဒီး နဘျီကၠီလံ, အိၣ်ဂၤ 100 ဘျဲၣ်ညါယၤနီၤ ဆိကမိၣ်နီၤ, 106 ကံလိညါမ့ၢ်ထီၣ်ဖးဒိၣ်ဒုး. ဝဲလံဆီဆီ ဆီဒါဆီဒါရဲၣ်လီၤသးလၢအဂ့ၤ, ကလီၤကဲတဘ့ၣ်တဘ့ၣ်တဘ့ၣ်, မိၢ်လၢကီၢ်ချၢန့ၣ်ထံၣ်ဘၣ်ယၤ ပှၤမၤဆီလၢမဲာ်လးအိၣ်ဒံး, အစၢၤလီၤဝဲတဘ့ၣ်တဘ့ၣ်တဘ့ၣ်, သးစဲးနီၤ, ဒီးမုၢ်ဂၤဖးတံၢ် လဲၤမၤဝဲ ချီစိၣ်တၢ်ပှံၢ်, သးဘံၣ်သးဘံၣ်, ထံဆါနီၤသးဘံၣ်နီၤ, အဝဲ ပခုထူကလဲၤတၢ်လၢအဘူၣ်တၢ်ဘါတၢ်ဘျီ နဟဲမၤစၢၤယဲနီၤ, ပုၢ်ဖိဝဲၢ်ဖိလၢအမ့ၢ်သ့ၣ်ညါဘံၣ်ထူန့ၣ်နီၤ ယဟ့ၣ်ဂံၢ်ဟ့ၣ်ဘါလံဒံး, အဝဲဟဲမၤစၢၤ ကၠီၤခုၣ်ထူလၢကလဲၤကီၢ်ချၢ အဘါတၢ်ဖီၣ်ထီၣ်ညၣ်ဆီ, ဟဲမၤစၢၤဝဲယဲမး, လၢယပှ့ၢ်ယွၤချီ, ပသူၣ်ထီၣ်ဆီလၢန့ၣ် ပှၤလဲၤအပှ့ၢ်, လဲၤလၢန့ၣ် ဘၣ်လၢမူခိၣ်စူၤဘၣ်, မူခိၣ်စူၤ, ဟဲလီၤန့ၣ် ပကလဲၤဒိယွၤနီၤ လၢဒဲပူၤ ဖါတံၢ်ယၤဒဲပူၤ, အမၤထီၣ်ထီၣ်ညၣ် လၢဒဲပူၤန့ၣ် ဘျါထီၣ်ညၣ်န့ၣ်ဧါ, ကွၢ်ခါန့ၣ်ဆီ ယခါယထီၣ်, ဘျါတဆၣ်လီၤညါ, ညၣ်မၤထီၣ်ညၣ်, ညၣ်မၤထီၣ်ညၣ်, မ့ၢ်ထီၣ်ထံလၢအဘူးဒီး ဒိဘူးပၠး ညၣ်လဲၤလဲၤထီၣ်ညၣ်လီၤကဲ, လၢဖလီၤ လီၤဒ်ပဟဲက့ၤလီၤက့ၤလၢပၢ်, OK နီၤ OK နီၤ. ဖျါကဒီးနၤယၤ, ဒိဖျါကဒီးနၤယၤ, လၢအမဲရကၤမး, မ့ၢ်ဒိန့ၢ်အီၤဒီး ဘၣ်ဖျါကဒီးနပှၤသ့. ဝဲသံၣ်ထီၣ်ပှ့ၤ ဝဲသံၣ်ထီၣ်ပှ့ၤ ထံၣ်အီၤဘျီဘျီ ဝဲ သံတဘၣ်ဘၣ်, ပှၤလၢကၠီဝါသံဝဲက့ၤအါယၤ, ယဲသံသ့ဘၣ်နၤဝဲသံဝဲတနၤ, အိၣ်ဒံးလၢထီၣ်ပှ့ၤတံၢ်နီၤ ယိၤတခါန့ၣ် ပှၢ်ထံဆါ, အသံပှၤသံထီၣ်ပှ့ၤဒ်လၢအံၤ ဟဲကၠီဒၢးလီၢ်လၢန့ၣ်, တဖုထူဒၢးလီၢ် သူက့ၤပှၤဒီး အဒၢးမိၢ်ပှၢ်တဖျၢၣ်လီၤ, မ့ၢ်လဲၤလၢကီၢ်ချၢလီၤကွၢ်ကဒါက့ၤနီၤ ဒၢးမိၢ်ပှၢ်တဖျၢၣ်, အိၣ်မ့ၢ်လီၤခါဒၢးတဖျၢၣ်လီၤ, ပှၤလၢအိၣ်ဘူးတနၤဒၢးအဒိ အဟံးထီၣ်ဒုန့ၣ်ဖးဒိၣ်ကံ, အတၢ်အိၣ်ဝဲဒၣ် 100 ဒီးအခိၣ်ဖီၣ်သူၣ်ကွံာ်ဒ် 120 အိၣ်ဒီး အထီၣ်ဒုန့ၣ်တသ့ဘၣ်, ဟဲလၢအဒၢးနီၤ, ဖးဘျီ ယ့ၣ်ၡူးမ့ၢ်လဲၤဃုဒီးယၤတသံယဲဘၣ်, ယလဲၤတပူၤလၢ်လၢ် ယ့ၣ်ၡူးမ့ၢ်အိၣ်, မ့ၢ်ပစီအိၣ်ဘူးဘၣ်ဆၣ်လၢယတီဘိ, မ်အဝဲမၤနၢၤတၢ်လ့ပစီတခါ, ယယိၤဘၣ်လၢကစၢ်ယ့ၣ်ၡူးမ့ၢ်လဲၤဒီးယၤ, ဟဲအလီၢ်, ဟဲအလီၢ်, ဟဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုဒီးယၤတပျံၤယဲဘၣ်, ယလဲၤတပူၤလၢ်လၢ် ယ့ၣ်ၡူးမ့ၢ်အိၣ်, ပှၤဘၣ်ဟးကဒါဘၣ်ဆၣ်တၢ်တအိၣ်, လၢတၢ်ကီတၢ်ခဲအပူၤမ့ၢ်ဆၢမၤစၢ်, ယ့ၣ်ၡူးမ့ၢ်လဲၤဃုဒီးယၤတပျံၤဘၣ်, ဟဲအလီၢ်, ဟဲအလီၢ်, ဟဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုဒီးယၤတပျံၤယဲဘၣ်, ယလဲၤတပူၤလၢ်လၢ်ဘၣ်စံးတဲလီၤ, ယ့ၣ်ၡူးမၢယဆိအတၢ်သးခုကစီၣ်, ဆူထံယံၤကီၢ်ယံၤမ့ၢ်ဂ့ၤလၢယံၤလၢဖီ, ယ့ၣ်ၡူးမ့ၢ်လဲၤဃုဒီးယၤတမ့ၢ်ယလီၤ, ဟဲအလီၢ်, ဟဲအလီၢ်, ဟဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုဒီးယၤတပျံၤယဲဘၣ်. တၢ်ဘျုးဒိၣ်မးလီၤ, တၢ်လၢမူခိၣ်တဂၤ, ကယွၤအဘျုးအဖှိၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်တၢ်တစိၢ်ဘၣ်တဖၣ်ဒီး ပတသ့ဘၣ်လၢတၢ်ဟးဂူာ်ဟးဂီၤဘၣ်, ပတသ့ဘၣ်လၢတၢ်လီၤမုၢ်လီၤမၢ်ဘၣ်, ပတသ့ဘၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်လၢပစိၤဒီးတမုာ်တခီတကဲဘၣ်. ပကဘၣ်စံးဘျုးကစၢ်ယွၤ, မ့ၢ်ပှၤလၢထံလီၢ်ကီၢ်ပူၤ, မ့ၢ်ကဲကၠီတမူဂီၢ်နီၢ်ကၠိဒံး, အဝဲန့ၣ်ကစၢ်ယွၤအဘျုးအဖှိၣ်လၢဘၣ်ပှၤ ပဘၣ်သ့ၣ်နီၣ်က့ၤကစၢ်ယွၤအဘျုးအဖှိၣ်လၢ ယွၤအတၢ်ဆိၣ်ဂ့ၤဆိၣ်ဝါလၢဘၣ်စ့ၢ်ပှၤသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး ယစံးဘျုးကစၢ်ယွၤ ဒီးစံးဘျုးက့ၤပဟံၣ်ဖိဃီဖိလၢတဂီၤညါအံၤ, လၢကွဲမုာ်ယၤ, လၢပကဟဲဒီးဘူၣ်တကိးဘါတကိးဟ့ၣ်တကိးတၢ်လၤတၢ်ကပီၤဆူကစၢ်ယွၤ, ဒီးစံးထီၣ်ပတြၢၤကစၢ်ယွၤဒီးအီၤနီၤ, ပှၤစံးဒီးဟံၣ်ဖိဃီဖိတၢ်မူတၢ်လဲၤ, ဒီးဒ်ထံကီၢ်ဒိၣ်ကပၤ အိၣ်ဒီးတၢ်ခွဲးတၢ်ယာ် ဟ့ၣ်အီၤတၢ်ခွဲးတၢ်ယာ်လၢကဘၣ်သူၣ်လီၤသူၣ်ပျဲ ဆူထံဂုၤကီၢ်ဂၤသ့ၣ်တဖၣ်, တၢ်အါဂၤလဲၤတ့ၢ်ဝဲလံ. မ့ၢ်ကွၢ်က့ၤလၢပှၤလဲၤလၢထံချၢကီၢ်ချၢဒီး အဆၢလီၤတ့ၢ်ပူၤစ့ၢ်တဘျုးနံၣ်ညါဖိနီၤ, ခဲအံၤဒီးတၢ်ဆိၣ်ဂ့ၤဆိၣ်ဝါ နဟဲက့ၤဝဲဒီးဒါက့ၤဝဲတဒူၣ်ဘၣ်တဒူၣ်တဒူၣ်ဘၣ် ပသ့ၣ်ညါဘၣ်လၢ ပလဲၤတ့ၢ်ဝဲတဘျုးဒူၣ်တဘျုးတၢလံနီၤ, ဒီးတဂီၤညါအံၤဟံၣ်ဖိဃီဖိနီၤ, ဒီးတၢ်ကျဲဒ်ထံဆဲးတ့ၢ်တဖၣ်အသိး ထံကီၢ်ဟ့ၣ်အီၤတၢ်ခွဲးတၢ်ယာ်အသိးန့ၣ်လီၤ. ဒီးတဂီၤညါအံၤလၢတၢ်ခဲလၢာ်အဖီခိၣ် စံးဘျုးကစၢ်ယွၤ ဒီးစံးဘျုးက့ၤပတၢ်အိၣ်ဖှိၣ်ဝဲၢ်တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ခိၣ်နၢ်တဖၣ်ဟ့ၣ်ယၤတၢ်ဆၢကတီၢ်, လၢပကဘၣ်ဒုးသ့ၣ်ညါ ဒုးသ့ၣ်နီၣ် ဂံၢ်ဂဘါတကထိတကးလၢယွၤအမံၤသးစီဆှံလီၤ. ယွၤအကလုၢ်ကထါန့ၣ် မ့ၢ်တၢ်လၢအဒိၣ်ဝဲယိာ်ဝဲ မ့ၢ်တၢ်စီတၢ်ဆှံလီၤ. ပမၤနၢ်ဆူအီၤဒုဒီး ပမၤအီၤတဘူၣ်ဘၣ်. ဒ်တဘျီအခါပှၤလဲၤတၢ် အိၣ်နံၣ်လံာ်စီဆှံ တဲဝဲဒၣ်, အဝဲတဲဒၣ် တၢ်လံာ်စီဆှံန့ၣ် ပှၤကိးအီၤလၢခီပ့ၣ်ဒုးဝါလီၤ အခီပညီတအိၣ်ဘၣ်, အဝဲပှၤယီၢ်လၢခီပ့ၣ်တဖံလီၤ. အဝဲတဲဒၣ်တစိၢ်ဖိဝံၤလီၢ်ခံလီၤ. အဝဲန့ၣ်တဲဝဲဒၣ်တၢ်မၤလၢဟါဒီးဖုၣ်တစိၢ်ဖိဝံၤလီၢ်ခံလီၤ. တစိၢ်ဖိတစိၢ်ဖိလီၤဘၣ်တစိၢ်ဖိလီၤ ဒီးအဝဲဃ့ပူၤသးဒီးလဲၤလီၤ. အဝဲလဲၤဃီၤဖဲချၢဃၢၤဒီးဘ့ၣ်စိၣ်တစိၢ်ဒီးတၢ်ခီၣ်လၢယီၢ် ဖးယီၢ်ဝဲဒၣ်တၢ်ဘိၣ်တံၢ်ဖးန့ၣ် ခီဖျိဝဲဒၣ်န့ၣ်လီၤ. ခီဖျိလၢတၢ်တပာ်လုၢ်ပာ်ပှ့ၤဘၣ်န့ၣ် တၢ်စံးမၤဒ်ပှၤကတဲ ထီၣ်ညါထီၣ်ညါ, ပဘါထီၣ်ဒီးမ့ၢ်ဝံၤဒီးအီထီၣ်ညါလီၤ, ထီၣ်ညါလၢ ဒီဒဲး, ညါဖျါလိၤလိၤ, လၢခါဆီညါ, ဆီညါ ဆီညါ ဆီညါ, ဆီညါ ဆီညါ, အီလၢ ဖါတံၢ်ဝံတကံဒဲးမး, အဝဲ နကွၢ်ဘၣ်နီၤ, ဆီညါ ဆီညါ, လၢဖါတံၢ်ဝံတကံလၢ အိၣ်ဝဲဒၣ်ဖဲအဒၢးဆၢလၢ်ဖဲလီၤ, အဘါထီၣ်ဒဲးအီၤလၢန့ၣ်ဒဲး, အဖီထီၣ်လီၤလၢဖဲဖဲ, ဖါတံၢ်, ဖီထီၣ်လီၤဖဲ အိၣ်ဒံးလၢတပၢၢ်ဒံး, အီနၤဒ်ဒ်, ကွၢ်ဝဲဖျါတလဲၤဂၤဟဲဂီၤဒီး, မ့ၢ်ထီၣ်နတိၢ်တၢ်န့ၣ် ထီၣ်လၢလဲၣ်အံၤ, အီၣ်ဒ်လဲၣ်, အီၣ်တကဲလၢၤဘၣ်အံၤ, လၢဂ့ၤရၣ်ထီၣ်ညါလၢလဲၣ်လီၤ, ဖါတံၢ်တဲဝံတယံၤ လၢဝဲကဲတုၤဖဲလီၤနီၤ, လၢ ဘၣ်ဟဲထီၣ်ဘိးဝဲလီၤ, မ့ၢ်ဘၣ်ဟဲဘါထီၣ်, အတုၤလၢ, အဘူးလၢ, အထီၣ်ထီၣ်လီၤလီၤ. ခိၣ်ဆံးထံတအိၣ်လီၤ ဘၣ်ဒိးလၢထံဃ့ၢ်. ဒိးပျဲန့ၣ်မး ဒိးပျဲ, ပှၤဘါထီၣ်ဝံၤလံ, ဘုၣ်အီၤဒၣ်လီၤ ကွၢ်လီၤကသူဟီၣ်ဘီလံ, အီၣ်မ့ၤလီၤနီၤ တကၠိမးန့ၣ်. ကွၢ်လီၤလံ ကွၢ်လီၤလံ. နလဲၤကီၢ်လီၤညီတၢ်ချၢန့ၣ်, တဲခုၣ်ထူလဲၤကၠီထံတပီၤမး, ယတၢ်ခံဆူလၢကလဲၤတဘူၣ်ဒီးဝဲ, မ့ၢ်ဧါ. လီခီဘၣ်နကယီၢ်ဘၣ်ဟံးထီၣ်ဒီး အအိၣ်လီၢ်ခံဘၣ်န့ၣ်, လၢပှၤတဘူၣ်လီၤတမံၤဘၣ်န့ၣ်. အမ့ၢ်လံ အမ့ၢ်လံ, ဘါထီၣ်ဝံၤအမ့ၢ်လံနီၤ, ပဘါယွၤဝံၤလီၤပအမ့ၢ်ခဲ, အမ့ၢ်ဆၢကတီၢ်မူခိၣ်စူၤလဲၤနအိၣ်ဒီး